ကဲ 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 ကဲ, ဂီၤနံၤဟါနၤလၢအဂ့ၤ သမူသကိးပုၢ်ဝဲၢ်နီၢ်ကၠီ ဒ့မုၣ်ဒ့ခွါမိၢ်ပၢ်သရၣ်သမါခဲလၢာ်, မ်သုကအိၣ်ဆူၣ်အိၣ်ချ့ကိးဂၤဒဲးန့ၣ်တက့ၢ်. အဝဲတၢ်ဂ့ၢ်တၢ်ကျိၤဒုးတနံၤညါအံၤ ကိးဝဲဒၣ်သၢခါဖိန့ၣ်လီၤ. နာ်က့တၢ်ဂ့ၢ်တၢတၢတခါန့ၣ် အဝဲယဖးဘၣ်လၢ အဝဲပှၤကွဲးလီၤဝဲဒၣ်တခါ ကွဲးလီၤဝဲဒၣ်ပှၤဟ့ၣ်ပလီၢ်ဝဲဒၣ်ဘၣ်ဃးပှၤကညီလၢအအိၣ်လၢ ပရ့လိာ်ကျိကၢၢ်ခိၣ် စးထီၣ်န့ၣ်ပံၤဒီးဆၢလးဒီးဟဲက့ၤလီၤဆူတီအူ ဒီးလီၤဆူလၢ်လၢ်န့ၣ် ဖျိလၢၢ်ဒိၣ်လၢ်န့ၣ် အဝဲန့ၣ်တၢတခါ ဒီးခံခါတခါန့ၣ် အဝဲဒၣ် ဘၣ်မနုၤဃိလၢ ရခၢၣ်အိၣ်တၢ်လီၢ် ဒီးအဝဲန့ၣ် MND အိၣ်တၢ်လီၢ်န့ၣ် ပယီၤန့ၣ် ခးဘၣ်ညီလၢအဝဲဒ်သိးပှၤပာ်ဝဲဒၣ်ဒ်သိးအဝဲန့ၣ်န့ၣ် ခီပညီန့ၣ် ပှၤက့ၤကူဝဲဒၣ်ပှၤဆူးပှၤဆါမ့ၢ်ဂ့ၤ, ဒီးပှၤက့ၤပာ်ဝဲဒၣ်ပှၤထီၣ်ဖိန့ၣ် ဘၣ်မနုၤဃိလဲၣ်န့ၣ်, ဘၣ်မနုၤဃိခးဝဲဘၣ်မဲာ်မဲာ်လဲၣ်န့ၣ် အဝဲခံခါတခါ, ဒီးသၢခါတခါန့ၣ် အဝဲ ယဟံးန့ၢ်အဝဲအသၢခါတခါန့ၣ် ဘၣ်ဃးလၢ ရခၢၣ်သ့ၣ်တဖၣ်အဒုးတၢ်န့ၣ် အဝဲက့ၤဟ့ၣ်က့ၤဝဲဒၣ် တၢ်ပီးတၢ်လီထံဖိကီၢ်ဖိအတၢ်လၢအမၤန့ၢ်ဝဲသ့ၣ်တဖၣ်န့ၣ် လၢတၢ်ဒုးပူၤသ့ၣ်တဖၣ်န့ၣ် အဝဲက့ၤဟ့ၣ်က့ၤဝဲမ့ၢ်နီၤ. အဝဲန့ၣ်မ့ၢ်ဝဲဒၣ်တၢ်တခါလၢ ယအဲၣ်ဒိးပာ်ဖျါန့ၢ်ပုၢ်ဝဲၢ်လီၤ. တၢ်ဂ့ၢ်တၢ်ကျိၤတၢတၢတခါန့ၣ် အဝဲယထံၣ်လၢတၢ်ဂီၤမူအပူၤလီၤ. ဒီးအဝဲန့ၣ်န့ၣ် ယထံၣ်လၢတၢ်ဂီၤမူအပူၤ ဒီးယဆဲးကျၢစ့ၢ်ကီးဒီးပှၤလၢဖဲန့ၣ်သ့ၣ်တဖၣ်တဲဝဲ လီၤဆီဒၣ်တၢ်မဟါတနံၤန့ၣ် အဝဲစးထီၣ်လၢခီန့ၣ်မ့ၢ်နီၤ, ဒ်သိးတီအူဒီးအဝဲလၢန့ၣ်ပံၤဒီး န့ၣ်ပံၤဒီးန့ၣ် ပှၤလီၤထွံဖးအါလံ, ပှၤဟးမၤကွံာ်ဖးအါလံ, ဒီးတုၤလၢအဝဲန့ၣ်န့ၣ် ပကတဲလၢ တီအူ, တီအူန့ၣ်န့ၣ် တၢ်လီၢ်ဒ်သိးလၢညါပကတဲဒ်သိး အဝဲန့ၣ်သီသံၣ်ခိၣ်မ့ၢ်ဂ့ၤ, ကၠီတွံမ့ၢ်ဂ့ၤ, အဝဲန့ၣ်စ့ယၤခ့ၣ်အူယါကွဲးမ့ၢ်ဂ့ၤ, ခဲလၢာ်ခဲဆ့တၢ်လၢလၢညါထံတထီၣ်မ့ၢ်နီၤ. နတနံၤညါအံၤန့ၣ် လၢသီသံၣ်ခိၣ်တၢ်ဆါဟံၣ် တၢ်ဆါဟံၣ်ဖးဒိၣ်ဖဲန့ၣ်အမဲာ်ညါန့ၣ် ထံထီၣ်လံ. အဃိသတးဒီး တကးဒံးဘၣ်န့ၣ် ပကတဲထံတမၢဒ်သိးလၢတၢ်ဖီခိၣ်ဒ်သိးလၢအဝဲန့ၣ်န့ၣ် ဒ့လိာ်ကျိမ့ၢ်ဂ့ၤ, ဒီးလၢအဝဲန့ၣ်လၢန့ၣ်ပံၤဒီးဖဲန့ၣ်ထံတမၢအိၣ်မ့ၢ်နီၤ. အဃိသတးန့ၣ်ပျၢ်လီၤဝဲ, ဒီးအဃိသတးန့ၣ်န့ၣ် အဝဲကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢ ပကတဲလၢပှၤ ခီပညီတၢ်ဘၣ်ယိၣ်ဘၣ်ဘီလၢပှၤလၢအအိၣ်ဖဲန့ၣ်သ့ၣ်တဖၣ်မ့ၢ်နီၤ, လီၤဆီဒၣ်ကညီဖိသ့ၣ်တဖၣ်န့ၣ် ပအါတက့ၢ်ပတူၢ်ဘၣ်တၢ်နးတၢ်ဖှီၣ်ဒီး ကီကလီ. အဃိသတးန့ၣ်န့ၣ်ဒီး ခဲအံၤဒီးအိၣ်လၢဝ့ၢ်ပှီၤဒီးဘၣ်စံၣ်, အိၣ်လၢကစၢၢ်ခိၣ်ပှီၤဒီးဘၣ်ပျံၤကဘီယူၤ, အိၣ်လၢဝ့ၢ်ပူၤတပၤအီၤဒီး အဝဲဘၣ်ပျံၤထံဒီးကဲထီၣ်တၢ်ကီတၢ်ခဲန့ၣ်လီၤ. အဃိသတးန့ၣ်ဒီး အဝဲ ပှၤတဂၤတဲဝဲဒၣ်လၢ အိၣ်လၢဝ့ၢ်ပူၤမ့ၢ်နီၤ, တဲဝဲဒၣ်တဲကျၢၤဘၣ်ကီပုၢ်ဝဲၢ်န့ၣ် ဟ့ၣ်ပလီၢ်ကီအီၤ, ဆၢကတီၢ်ခဲအံၤန့ၣ် ပယီၤန့ၣ် ကပျၢ်လီၤထံဧါ, ဒီးခံမံၤမ့ၢ်တၢ်စူၤဒိၣ်ဒီးထံအီၤန့ၣ် ထံတမၢၢ်န့ၣ်မ့ၢ်မးတမးဒီး မ့ၢ်လီၤပှီၢ်ဒီး ကကဲထီၣ်တၢ်ကီတၢ်ခဲ, နမ့ၢ်တလီၤပှီၢ်ဒၣ်ကယဲၢ်န့ၣ် မ့ၢ်ပျဲလီၤဒီးထံသ့ၣ်တဖၣ်န့ၣ် ကထီၣ်ဝဲဒၣ်ဒိၣ်ဒိၣ်မုၢ်မုၢ်လီၤ. အဃိသတးန့ၣ်ဒီးဟ့ၣ်ပလီၢ်ဝဲဒၣ်ဒ်န့ၣ်, အဃိသတးဒီးလၢတၢ်ဂီၤပူၤန့ၣ် ပထံၣ်ဘၣ်စ့ၢ်ကီးလီၤ. ဒီးလၢထးခီပၤန့ၣ် လၢမၤတလံခီပၤန့ၣ် ယမဲသ့လၢညါပှၤကညီလဲၤဒုးန့ၢ်ဝဲ KNDO လဲၤဒုးန့ၢ်ဝဲဒၣ်ယမဲသ့န့ၣ် အဝဲန့ၣ်န့ၣ် ပကထံၣ်ဘၣ်လီၤ. ယမဲသ့န့ၣ် အဝဲသ့ၣ် ခဲအံၤန့ၣ် ပှၤကၢၢ်လးအဃိသတးန့ၣ်န့ၣ် ပှၤနီၣ်ဂံၢ် ပှၤဟးမၤဝဲဒၣ်ထံဖိကီၢ်ဖိ ဟးမၤဒၣ်ပှၤ 700 ဂၤန့ၣ် တၢ်ကစီၣ်ဟးထီၣ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တခါ တၢ်တၢတၢတခါလၢယအဲၣ်ဒိးပာ်ဖျါအဃိသတးန့ၣ်ဒီး ပှၤလၢအိၣ်လၢထံကျိနံၤဒ်သိးပရဲဒိၣ်ကျၢၤကၢၢ်နံၤသ့ၣ်တဖၣ်ဒီး ကြၢးပာ်သူၣ်ပာ်သးသ့နီၤ, ကြၢးပာ်သူၣ်ပာ်သး ထံကဒိၣ်အပိာ်စၢ်ဒ်လဲၣ်ဒီး အဝဲပထံၣ်ဘၣ်ဒ်သိးတီအူန့ၣ် တၢ်လီၢ်တနီၤဒီးလီၤဘျၢဖးရၣ်လံ, ဒီးက့ၤလီၤန့ၣ်တဆီတဆီန့ၣ် တၢ်လီၢ်ထံထီၣ်ဖးရၣ်လံ, အဝဲန့ၣ်တၢ်လၢပအဲၣ်ဒိးဒုးသ့ၣ်ညါ. ဒီးခံခါတခါန့ၣ် တၢ်ဂ့ၢ်ဝဲန့ၣ်န့ၣ်ခီန့ၣ် ယဟံးန့ၢ်လၢအဝဲ မူသီကၠၣ်အ channel အပူၤ အဝဲကွဲးလီၤဒၣ်ဖဲမဟါကိၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, ဘၣ်မနုၤဃိလၢရခၢၣ်အိၣ်တၢ်လီၢ်ပာ်ဝဲဒၣ်ပှၤထီၣ်ဖိန့ၣ် ပယီၤခးဝဲဘၣ်တၢတခါ, ဒီး MNDAA န့ၣ် ပာ်ဝဲဒၣ်ပှၤထီၣ်ဖိ ပယီၤထီၣ်ဖိမ့ၢ်ဂ့ၤ, ဒ်သိးပှၤက့ၤကူစါယါဘျါမ့ၢ်ဂ့ၤန့ၣ်, ဘၣ်မနုၤဃိလၢခးဝဲ ဘၣ်လဲၣ်န့ၣ် တၢ်ဂ့ၢ်တၢ်ကျိၤန့ၣ်ဒ်အံၤ, အဝဲပယီၤန့ၣ် လဲၤဟံးဝဲဒၣ်တၢ်စုကဝဲၤပတီၢ်ထီ, ဒ်သိးဘၣ်ဃးလၢ drone ထီလါယ့ လၢပှၤမၤစၢၤဟီန့ၣ် ဒ်သိးပသ့ၣ်ညါတၢ်လီၤ. ပှၤမၤစၢၤဟီန့ၣ် India, India မၤစၢၤဒီး အဝဲသူလၢာ်ဝဲတၢ်ဆၢကတီၢ်သ့ၣ်တဖၣ် ဖးယံာ်ညါ, သူလၢာ်ဝဲတၢ်ဆၢကတီၢ်သ့ၣ်တဖၣ်ဖးယံာ်ညါ. အဃိသတးန့ၣ်ဒီး အဝဲလဲၤထံၣ်လိာ်အသးဒီး India ဒီး India မၤစၢၤအီၤဒီး ဝံၤတုၤလၢတၢ်စုကဝဲၤအိၣ်လၢအစုပူၤတဘျီဃီန့ၣ် ဒ်သုသ့ၣ်ညါအသိးလီၤမ့ၢ်နီၤ, မ့ၢ်အီၤလဲၤတဲဝဲဒၣ်လၢ ခီပညီကဃုသ့ၣ်ညါဝဲ တၢ်လီၢ်လၢအကြၢးခးဒုးကခးဝဲလီၤ. အဃိသတးန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် ကအိၣ်ကၠီၤစုန့ၣ်လီၤ. လၢတၢ်ဂ့ၢ်အဃိသတးန့ၣ်ဒီး တုၤလၢအဝဲန့ၢ်ဝဲဒၣ်တၢ် ပကတဲတုၤလၢအဝဲသ့ၣ်တဖၣ်န့ၢ်ဝဲဒၣ် ခီပညီန့ၢ်ဝဲဒၣ်တၢ်ပီးတၢ်လီ equipment လၢပတီၢ်ထီသ့ၣ်တဖၣ်န့ၣ် န့ၢ်ဘၣ်ဝဲဒၣ်ဝံၤန့ၣ် အဝဲကဲထီၣ်ဝဲဒၣ်တၢ်တခါလၢ တၢ်လီၤဘၣ်ယိၣ်လၢအဝဲပှၤပၢၢ်ဆၢတၢ်ဖိသ့ၣ်တဖၣ်အဂီၢ်လီၤ. ဘၣ်မနုၤဃိလဲၣ်န့ၣ် ဒ်သိးမီၢ်တီမ့ၢ်ဂ့ၤ တၢ်မနုၤမ့ၢ်ဂ့ၤန့ၣ် အဝဲသ့ၣ်တဖၣ်န့ၣ် ဃုသ့ၣ်ညါဝဲဒၣ်လၢ drone လၢပတီၢ်ထီတသိး satellite သ့ၣ်တဖၣ်န့ၣ် ဃုဃုဃုဝဲဝံၤဒီးအဝဲကွၢ်ဝဲဒၣ်န့ၣ် ခီပညီကသံၣ်သရၣ်အိၣ်တၢ်လီၢ်ဖဲလဲၣ်, ပှၤလဲၤထီၣ်က့ၤလီၤန့ၣ်တၢ်လီၢ်ဒ်လဲၣ်. အဃိသတးန့ၣ်ဒီးအဝဲမၤဝဲဒၣ် ဒ်သိးမၤမဟါကိၣ်န့ၣ် ပှၤဘၣ်ထီၣ်ဖိန့ၣ်အသံတစှၤဘၣ်. ဒီးဒ်န့ၣ်အသိးနာ်က့န့ၣ် ယဆိကမိၣ်သးလၢ ယခဲအဝိၣ်ဒါ ဆ့ဝိၣ်ဒါမ့ၢ်နီၤ, ဘၣ်ဃးလၢပှၤမၤလၢကသံၣ်ကသီနာ်ကသံ တၢ်ခီတနီၤဃီ, အဝဲန့ၣ်ဒီးမ့ၢ်တၢ်တခါလၢယအဲၣ်ဒိးပာ်ဖျါထီၣ်န့ၢ်ဝဲဒၣ်လီၤ. အဃိသတးန့ၣ်ဒီး ပှၤပၢၢ်ဆၢတၢ်ဖိနာ်က့ဒုး တုၤလၢအဝဲမ့ၢ်န့ၢ်လီၤန့ၣ် တမ့ၢ်ထဲလၢ အကမၤထဲတၢ်တခါအံၤဘၣ်မ့ၢ်နီၤ, လၢအဂၤစ့ၢ်ကီးန့ၣ် ကမၤဝဲဒၣ် ခီပညီတမ့ၢ်ထဲရၢၢ်ခၢၣ်ဒီးလၢထးကီၢ်ဘၣ်, လၢတၢ်လီၢ်ဂၤနာ်က့န့ၣ် မ့ၢ်တုၤလၢအတၢ်အိၣ်ဘျီန့ၣ်န့ၣ် အမၤဝဲလီၤမ့ၢ်နီၤ. ဘၣ်ဆၣ်ဒီး လီၤဆီတခါ ခဲအံၤန့ၣ် အဝဲသ့ၣ်တဖၣ်န့ၣ် တၢ်ပီးတၢ်လီဒ်အမ့ၢ် drone န့ၣ် တၢ်အိၣ်တဃီ, နာ်က့န့ၣ် drone တဘ့ၣ်န့ၣ် ပှၤလၢအသူဝဲဒၣ် ပှၤသူဝဲဒၣ် drone န့ၣ် အဝဲဟ့ၣ်ဃုာ်ဝဲဒၣ်ဒီး ခီပညီဟ့ၣ်ဝဲဒၣ် limit တဘျီဃီလီၤ. ပှၤလၢအမ့ၢ်မၤလီၤတံၢ်ဝဲဒၣ် drone တဂၤန့ၣ် တဂၤန့ၣ် အဝဲကဘၣ်ဟ့ၣ်ဝဲဒၣ်ကလီၢ် 300 ဘျဲၣ် 400 ညါမ့ၢ်နီၤ, ဒ်သိးပယီၤသ့ၣ်တဖၣ်န့ၣ် ခီပညီန့ၣ် မ့ၢ်အီၤလဲၣ်အပှၤန့ၣ် လၢအသူ drone သ့ၣ်တဖၣ်န့ၣ် အတၢ်မ့ၢ်မၤဟးဂီၤဝဲဒၣ် drone န့ၣ် ကဘၣ်လိာ်ကွံာ်ဝဲအပှ့ၤ, အဃိသတးန့ၣ် အပှၤန့ၣ် အ drone အိၣ် ဒီးဘၣ်ဆၣ်သနာ်က့အီၤဒီး အဝဲသ့ၣ်တဖၣ်အီၤန့ၣ် အဝဲတသူနၢ်ကၠိဝဲအီၤမ့ၢ်နီၤ, ဘၣ်မနုၤလဲၣ်န့ၣ် တၢ်မ့ၢ်လီၤတံၢ်န့ၣ် ပှၤကဃ့က့ၤအပှ့ၤအဃိသတးန့ၣ်ဒီး ဘၣ်ယိၣ်ဘၣ်ဘီတၢ်က့ၤ တနီၤနီၤမၤအီၣ်လီၤလါလဲ လၢတလါဂီၤတလါဂီၤဒီး နမၤပသ့တၢ်အပှ့ၤန့ၣ်ဘျီဒုးကဲအီၤတၢ်ကီတၢ်ခဲသ့, အဝဲန့ၣ်န့ၣ် မ့ၢ်တၢ်တခါလၢပအဲၣ်ဒိးတဲ ဒီးဆူညါတခါ ယဖးဝဲဒၣ်လၢအဝဲန့ၣ် Western News အပူၤ ရၢၢ်ခၢၣ်န့ၣ် အဝဲပကတဲ AA မ့ၢ်နီၤ, ဖဲတၢ်ဒုးလၢတၢ်လီၢ်ကိးတီၤဒဲးန့ၣ် အဝဲဒုးဝဲန့ၢ်န့ၣ် ပကတဲလၢထံၣ်န့ၢ်ဝဲဒၣ် ဒ်သိးထူမ့ၢ်ဂ့ၤ, က့မ့ၢ်ဂ့ၤ, ဒ်သိးတၢ်ထူးတၢ်တီၤမ့ၢ်ဂ့ၤ, တမံၤလၢ်လၢ် လၢၢ်မ့ၢ်ဂ့ၤ လ့မ့ၢ်ဂ့ၤ လၢပှၤပာ်ဃာ်ဝဲန့ၣ် အဝဲသ့ၣ်တဖၣ်န့ၣ် ဟံးဃာ်ဝဲ ဒီးမၤနီၣ်မၤဃါဝဲ ဘီန့ၣ် ခီပညီပှၤတၢ်န့ၣ်ဆံးအါလဲၣ် ပှၤတၢ်န့ၣ် မ့ၢ်တၢ်တၢ်လဲၣ်တၢ်လီၢ်ဖဲလဲၣ်န့ၣ် မၤနီၣ်မၤဃါကကနးနးလီၤ. ဒီးခဲအံၤန့ၣ် တၢ်လၢအမၤနီၣ်ဝဲဒၣ်သ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ဟ့ၣ်က့ၤဝဲဒၣ်ဆူ ထံဖိကီၢ်ဖိကမျၢၢ်စုပူၤမ့ၢ်နီၤ, ဒီးဟ့ၣ်က့ၤဝဲဒၣ်ဆူထံဖိကီၢ်ဖိကမျၢၢ်စုပူၤဒီးအဝဲန့ၣ် မ့ၢ်စ့ၢ်ကီးတၢ်လၢအဂ့ၤတခါ ဒီးဖဲမဟါန့ၣ် အဝဲဒိဖျါလီၤဒီးတၢ်ဂီၤ ဟ့ၣ်က့ၤဝဲဒၣ်ထံဖိကီၢ်ဖိကမျၢၢ်လၢအဝဲန့ၣ်မၤန့ၢ်ဝဲဒၣ် အတၢ်ပီးတၢ်လီအတၢ်စုကဝဲၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ်ဒီးကဲဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါလၢထံဖိကီၢ်ဖိအဂီၢ်လီၤ. အဃိသတးန့ၣ် ပှၤပၢၢ်ဆၢတၢ်ဖိတဂၤန့ၣ် မ့ၢ်တုၤလၢအမၤစၢၤကမျၢၢ် ဒီးကမျၢၢ်မ့ၢ်သ့ၣ်ညါအဂ့ၢ်အကျိၤလီၤတံၢ်လီၤဆဲးဘျီန့ၣ်န့ၣ် အဝဲန့ၣ်န့ၣ် ခီပညီန့ၣ် တၢ်မ့ၢ်သ့ၣ်ညါအဂ့ၢ်ကျိၤလီၤတံၢ်လီၤဆဲးဘျီန့ၣ် အဝဲ ပကတဲ ထံဖိကီၢ်ဖိအတၢ်ထီခးမ့ၢ်န့ၢ်မိၢ်မိၢ်နီၢ်နီၢ်ဘျီန့ၣ် ခီပညီတၢ်တူၢ်ကၠီၤမၤကၠီၤမ့ၢ်န့ၢ်မိၢ်မိၢ်နီၢ်နီၢ်ဘျီန့ၣ် လၢအဂီၢ်န့ၣ်တၢ်ဂ့ၢ်ကီတအိၣ်မ့ၢ်နီၤ. ခီပညီန့ၣ် ခဲအံၤန့ၣ် အဝဲသ့ၣ်တဖၣ်န့ၣ် စးထီၣ်ရဲၣ်ကျဲၤဝဲဒၣ်လံ တၢ်လီၢ်တၢ်ကျဲလၢအမၤဝဲန့ၢ်န့ၣ် အဝဲပကတဲလၢ လီၤဆီအတၢ်ထူးတၢ်တီၤ မ့ၢ်ဟီၣ်ခိၣ်ကပံာ်အါဒုးတကွဲးဖျါဒံးဘၣ်. မ့မ့ၢ်လၢ MNDAA ဒီး TNLA န့ၣ် ဟီၣ်ခိၣ်ကပံာ်လၢပယီၤသုးသ့ဃာ်န့ၣ် ခဲအံၤန့ၣ် ဟ့ၣ်လီၤက့ၤထံဖိကီၢ်ဖိလံ က့ၤခွဲးလီၤက့ၤဝဲတဂၤန့ၣ် ထဲလဲၣ်ထဲလဲၣ်ထဲလဲၣ် မ့ၢ်တန့ၢ်လၢာ်ကနါဒီးကန့ၢ် တဝးတဝးဘျဲၣ်တဝးဘျဲၣ်ယၤန့ၣ်မ့ၢ် မ့မ့ၢ်ဒ်သိးလၢ ရၢၢ်ခၢၣ်အီၤဒီးကၢထီၣ်ဝဲဒၣ်လၢ ခီပညီစးထီၣ်ဝဲဒၣ်လၢ ပထမ ခီပညီတၢတၢတခါဒီးအိၣ်ဒၣ်လၢကျိၣ်စ့ထူလွဲ အဝဲန့ၣ်န့ၣ် သ့ၣ်တဖၣ်န့ၣ် အဝဲမၤန့ၢ်ဟ့ၣ်က့ၤဝဲမ့ၢ်နီၤ. အဃိသတးန့ၣ်မ့ၢ်တၢ်ဂံၢ်တၢ်ဘါဖးဒိၣ်လီၤ. အဃိသတးန့ၣ်ဒီး လီၢ်ခံကတၢၢ်တခါ ယအဲၣ်ဒိးတဲမဟါန့ၣ် ဖဲမဟါတနံၤန့ၣ် ယထံၣ်လၢအဝဲ Salween Press အပူၤ ဖဲမဟါ 7 နၣ်ရံၣ်ဘျဲၣ်န့ၣ် အဝဲလၢထံမဲဝါခံ လၢအမၠီကိၣ်န့ၣ် ပယီၤဟဲခးလီၤဝဲဒၣ် တၢ်လၢဝၤထွဲတဘ့ၣ် ခးလီၤဝဲန့ၣ် ကအိၣ်ဖဲပကတဲ အယဲၢ် ခီပညီန့ၣ် ကအိၣ်ဖဲခးဝဲဒၣ်န့ၣ် ကအိၣ်လၢ ပကတဲအဖျၢၣ် 50 ညါမ့ၢ်နီၤ. အဃိသတးန့ၣ် မ့ၢ်ဝဲဒၣ်တၢ်တခါလၢပအဲၣ်ဒိး update န့ၣ်လီၤ. အဃိသတးန့ၣ် ပုၢ်ဝဲၢ်နီၢ်ကၠီသ့ၣ်တဖၣ် တဝီညါအံၤဒုး တၢ်ကစီၣ်ကအိၣ်ဒၣ်ပှဲၤန့ၣ်လီၤ. မ်သုကအိၣ်ဆူၣ်အိၣ်ချ့ဘၣ်မုာ်သးဖှံ ကိးနၤဂၤဒဲးတက့ၢ်. အဝဲန့ၣ်မ့ၢ်ဝဲဒၣ်ယၤ စီၤဘိၣ်ဟၣ်တၢ်ဆၢဂ့ၤဆၢဝါသု ကိးဂၤဒဲးန့ၣ်လီၤ. တၢ်ဘျုး.